နံၤလၢအဂ့ၤ ဟါလၢအဂ့ၤ ကိးဂၤဒဲးနီၤ, ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်ကိးဂၤဒဲးနီၤ, မ်ကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်နီၤ. တဟါညါအံၤ ပထံၣ်လိာ်ကဒီးပသးလံ, အဝဲတမ့ၢ်လၢတၢ်ဘၣ်ဆၢဘၣ်တီၢ်ဘၣ်နီၤ, မ့ၢ်ကစၢ်ယွၤအတၢ်ဆိၣ်ဂ့ၤ, မ့ၢ်ကစၢ်ယွၤအတၢ်ကတဲာ်ကတီၤအဃိသတးဒီး ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. လံာ်သးသယုၢ်တၢ်အဆၢဒိၣ် 3 အဆၢဖိ 22 စံးဝဲဒၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်နီၤ. မ့ၢ်လၢကစၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်ပှၤသတးဒီးန့ၣ် ပတတုၤဘၣ်လၢတၢ်ဟးဂူာ်ဟးဂီၤနီတဂၤဘၣ်နီၤ. ပဝဲဒၣ်နၤယၤလၢဟါဒီးစနၣ်ခဲအံၤ လၢပအိၣ်မူ ပကသါဘၣ်ဒံးပဝဲဒၣ်သ့ၣ်တဖၣ်အံၤန့ၣ် ပဘၣ်သ့ၣ်ညါလၢမ့ၢ်ကစၢ်ယွၤအဘျုးအဖှိၣ်, မ့ၢ်ကစၢ်ယွၤအဲၣ်ဒံးပှၤ အသးတတူာ်ဒံးပှၤအဃိသတးန့ၣ် ပအိၣ်မူဘၣ်အီၤဒံးလီၤ. ပမ့ၢ်ကွၢ်က့ၤပှၤတနီၤနီၤန့ၣ်နီၤ ဘၣ်ဆူးဘၣ်ဆါဝဲ ဒီးပှၤတနီၤန့ၣ် ဘၣ်စူးကွံာ်အသးသမူအိၣ်နီၤ တလဲၤခီဖျိဘၣ်ဝဲလၢၤဘၣ်. ဘၣ်ဆၣ်သနာ်က့ မ့မ့ၢ်ပဝဲဒၣ်နၤယၤသ့ၣ်တဖၣ်အံၤန့ၣ် မ့ၢ်ကစၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်ဒံးပှၤအဃိသတးန့ၣ် ပာ်မူဒံးပှၤ ဒီးပအိၣ်မူဘၣ်ဒံးဝဲ ဒီးပထံၣ်လိာ်ဘၣ်ဒံးပသးလၢဟါဒီးရၣ်ခဲ ဒ်သိးဒီးပကကတိၤသကိးကစၢ်ယွၤကလုၢ်ကထါ ဒီးပကဟ့ၣ်ဂံၢ်ဟ့ၣ်ဘါလိာ်သကိးဒံးပသးအဃိသတးန့ၣ် အဝဲန့ၣ်မ့ၢ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လံာ်တၢ်စံးထီၣ်ပတြၢၤ 126 အဆၢဖိ 3 စံးဝဲဒၣ်လီၤ. ယွၤမၤအတၢ်ဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ကစၢ်ယွၤမၤတၢ်သ့ၣ်တဖၣ်န့ၣ်ဒိၣ်မးလၢပဂီၢ်လီၤ. အဃိသတးဒီးပသးခုလၢကစၢ်ယွၤအဃိလီၤ. ဒီပုၢ်ဝဲၢ်သ့ၣ်ဧၢ, တဟါညါန့ၣ်လီၤ အဲၣ်ဒိးဟဲဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါတထီဘၣ်နီၤ, ထဲလၢလံာ်စီဆှံတဒ့ဖိ ခံဒ့ဖိလီၤ. အဃိသတးဒီး ကစၢ်ယွၤအဲၣ်ဒိးဝဲလၢပကဘၣ်မၤ, ကစၢ်ယွၤအဲၣ်ဒိးဝဲလၢပကဘၣ်တဲ, ပကဘၣ်ဟ့ၣ်ဂံၢ်ဘါလိာ်သကိးပသးတဂၤဒီးတဂၤ, ဖဲလၢပမၤသ့န့ၣ် ပကဘၣ်ဟ့ၣ်ဂံၢ်ဘါလိာ်သကိးပသးတဂၤဒီးတဂၤန့ၣ်လီၤ. အဃိသတးန့ၣ် တဟါညါအံၤဟီန့ၣ် ယနီၢ်ကစၢ်ဒၣ်ယဲ တၢ်လၢယအဲၣ်ဒိးဟဲဟ့ၣ်ဂံၢ်ဘါလိာ်သကိးပသးလၢမုၢ်တဟါညါန့ၣ် လံာ်စီဆှံတဒ့ဖိလီၤ. ဒ်မ့ၢ်ဝဲဒၣ်လံာ်မးသဲအဆၢဒိၣ် 11 အဆၢဖိ 28 န့ၣ် ပှၤဖးကိး ပှၤဖးဘၣ်ကိးဂၤဒဲးလီၤ. လံာ်မးသဲအဆၢဒိၣ် 11 အဆၢဖိ 28 စံးဝဲဒ်လဲၣ်, ပှၤလၢတၢ်ဘှံးအသးဒီးဝံတၢ်ယူးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟဲဆူယအိၣ်တက့ၢ်ဒီးယကဒုးအိၣ်ဘှံးသုလီၤ. အဝဲအံၤမ့ၢ်ကစၢ်ယွၤအကလုၢ်ကထါထဲတဒ့ဖိလီၤ. လံာ်စီဆှံတဒ့ဖိအံၤန့ၣ် အဲၣ်ဒိးစံးဝဲဒၣ် လီၤဆီဒၣ်ပဝဲဒၣ်နၤယၤသ့ၣ်တဖၣ် လၢပတၢ်အိၣ်မူအပူၤ, ဒ်ပမ့ၢ်ပှၤဟီၣ်ခိၣ်ဖိ ဒ်ပမ့ၢ်ဟီၣ်ခိၣ်န့ဆၢၣ်အသိးန့ၣ် ပတၢ်အိၣ်မူသ့ၣ်တဖၣ် ပကဘၣ်လဲၤခီဖျိတၢ်အိၣ်ဝဲတဂၤတမံၤတဂၤတမျိုးလီၤ. တနီၤနီၤပကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ် လၢပဒူၣ်ဖိထၢဖိဟံၣ်ဖိဃီဖိအကျါ, ဒီးတနီၤနီၤပကဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်နးတၢ်ဖှီၣ်လၢပတၢ်ဖံးတၢ်မၤအပူၤသ့ၣ်တဖၣ်ကအိၣ်ဝဲ, ဒီးတနီၤနီၤပကဘၣ်ကွၢ်ဆၢၣ်မဲာ်ဒီး တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်တမံသးတမုာ်လၢပတၢ်အိၣ်မူအပူၤ, ပကဘၣ်လဲၤခီဖျိတၢ်သ့ၣ်တဖၣ် ဒီးပကဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် ကအိၣ်ဝဲတဂၤတမံၤတဂၤတမျိုး, ဒီးပှၤတနီၤနီၤန့ၣ်ကလဲၤခီဖျိဘၣ်ဝဲန့ၣ်ညီ ဒီးတနီၤနီၤန့ၣ် ကလဲၤခီဖျိဘၣ်ဝဲကီဒိၣ်မး, တုၤဒၣ်လဲာ်လၢတနီၤနီၤန့ၣ် တၢ်ဆိကမိၣ်သ့ၣ်တဖၣ်န့ၣ် ကဆှၢအီၤတုၤဒၣ်လဲာ်လၢန့ၣ် ကဆိကမိၣ်လၢကမၤဟးဂီၤလီၤ ဒီးကမၤကတၢၢ်ကွံာ်တၢ်အိၣ်မူဒၣ်လဲာ်န့ၣ် ကအိၣ်ဝဲ. အဃိသတးန့ၣ် တၢ်တဟါညါအံၤ ယအဲၣ်ဒိးဟဲဟ့ၣ်ဂံၢ်ဘါလိာ်သကိးပသးန့ၣ် ပတၢ်ထံၣ် ပတၢ်ဆိကမိၣ် ပတၢ်နးတၢ်ဖှီၣ်, ပတၢ်သူၣ်ဘၣ်ဖှီၣ်သးဘၣ်ဖှီၣ် ပတၢ်ကွၢ်ဆၢၣ်မဲာ် ပတၢ်ကီခဲလၢပဘၣ်လဲၤခီဖျိအီၤလၢဟီၣ်ခိၣ်ဝဲန့ၣ်လီၤ. လၢတဟါညါကစၢ်ယွၤကလုၢ်ကထါစီဆှံထဲတဒ့ဖိလၢအစံးဘၣ်ပှၤလၢလံာ်မးသဲအဆၢဒိၣ် 11 အဆၢဖိ 28 န့ၣ်လီၤ. ပှၤလၢတၢ်ဘှံးအသးဒီးဝံတၢ်ယူးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ကစၢ်ယ့ၣ်ၡူးခရံာ် ကစၢ်ယွၤအကလုၢ်ကထါတဲဝဲဒၣ်လၢလၢပှဲၤပှဲၤလီၤ. ပှၤလၢတၢ်ဘှံးအသး ဒီးဝံတၢ်ယူးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ယကဒုးအိၣ်ဘှံးသုလီၤ. ထဲကစၢ်ယ့ၣ်ၡူးခရံာ်တဂၤလီၤ, ထဲကစၢ်ယွၤတဂၤလီၤ, မ့ၢ်ပှၤလၢအဟ့ၣ်ဒုးအိၣ်ဘှံးပသးသ့န့ၣ်လီၤ. ပှၤကညီဟ့ၣ်ဒုးအိၣ်ဘှံးပသးတသ့ဘၣ်. ဒီးဘၣ်ဆၣ်သနာ်က့ ပဝဲဒၣ်ပှၤကညီလၢ ဟီၣ်ခိၣ်န့ဆၢၣ်သ့ၣ်တဖၣ်အံၤန့ၣ် ပအိၣ်ဒီးပလုၢ်ပလၢ်ပန့ဆၢၣ်, ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဆၢကတီၢ်, ဖဲလၢပဘၣ်လဲၤခီဖျိတၢ်နးတၢ်ဖှီၣ်ဆၢကတီၢ်, ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢပတၢ်အိၣ်မူပူၤလၢတုၤဒၣ်လဲာ်လၢပလဲၤခီဖျိအီၤတန့ၢ်သ့ၣ်တဖၣ်စ့ၢ်ကီးန့ၣ် ပလုၢ်ပလၢ်အိၣ်လၢ ပကလဲၤဃ့တၢ်မၤစၢၤလၢပှၤကညီအိၣ်, ပကလဲၤဃ့တၢ်မၤစၢၤလၢပတံၤသကိးအိၣ်, ပလဲၤဃ့တၢ်မၤစၢၤလၢပမုၢ်ဂၢ်ဖါတံၢ်အိၣ်, ပှၤလၢဘၣ်ထွဲဘၣ်ဃးဒီးပှၤအိၣ်, ပကလဲၤဃ့တၢ်မၤစၢၤဒ်သိးဒီးအသ့ၣ်ဝဲသ့ၣ်တဖၣ်န့ၣ်ကမၤစၢၤပှၤ, ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်, ဖဲလၢပသူၣ်ဘၣ်ဖှီၣ်သးဘၣ်ဖှီၣ်အဆၢကတီၢ်, ဖဲလၢပသးတမုာ်အဆၢကတီၢ် ပကသ့ၣ်နီၣ်ဆိလၢပှၤကညီ, ဒီးပကလဲၤဃ့တၢ်မၤစၢၤလၢအအိၣ်, ဒီးဖဲလၢပသူၣ်ဘၣ်ဖှီၣ်သးဘၣ်ဖှီၣ်အဆၢကတီၢ်န့ၣ် ပကသးပ့ၤနီၣ်ကွံာ်ကစၢ်ယွၤစ့ၢ်ကီးကအိၣ်ဝဲလၢပတၢ်အိၣ်မူပူၤန့ၣ်လီၤ. အဝဲန့ၣ်မ့ၢ်ပှၤကညီ ပဝဲဒၣ်နၤယၤသ့ၣ်တဖၣ် ပန့ဆၢၣ်ပလုၢ်ပလၢ်အိၣ်ဒ်န့ၣ်အသိး, ဘၣ်ဆၣ်သနာ်က့နီၤ ကစၢ်ယွၤကလုၢ်ကထါစံးဘၣ်ပှၤလၢလၢပှဲၤပှဲၤလီၤ. လံာ်ထါစံးထီၣ်ပတြၢၤယုၢ် 118 အဆၢဖိ 8, 9 န့ၣ်စံးဝဲလီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိသတးဒီး ဃ့ၢ် ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်, ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်ဆၢ, ဖဲလၢပသူၣ်ဘၣ်ဖှီၣ်သးဘၣ်ဖှီၣ်သူၣ်တမုာ်သးတမုာ်အဆၢကတီၢ်န့ၣ်နီၤ ဃ့ၢ်လၢကစၢ်ယွၤအအိၣ်, ဃ့ၢ်လၢပှၤကညီအအိၣ်တဂ့ၤ, ဃ့ၢ်လၢကစၢ်ယွၤကမၤစၢၤနၤ, ဃ့ၢ်လၢပှၤကညီတဂ့ၤ. နမ့ၢ်ဃ့ၢ်လၢကစၢ်ယွၤအအိၣ်န့ၣ် နကဒိးန့ၢ်တၢ်လၢတၢ်ပှဲၤ, နကဒိးန့ၢ်တၢ်သူၣ်မံသးမုာ်, နကသူၣ်ဖှံသးညီ, အဝဲကမၤစၢၤနၤ, ဒ်အဝဲလံာ်မးသဲတဲဝဲမုၢ်ကၢၤအသိး, ပှၤလၢတၢ်ဘှံးသးဒီးဝံတၢ်ယူးတၢ်ဃၢနီၤ, တၢ်ဝံတၢ်ယူးတၢ်ဃၢ တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ် အဝဲကဝံစၢၤပှၤ ဒီးအဝဲကဒုးအိၣ်ဘှံးပသးမး. အဃိသတးန့ၣ် တလိၣ်လၢပသူၣ်ကိၢ်သးဂီၤနီတမံၤလၢၤဘၣ်. အဃိသတးဒီး ပမ့ၢ်ဃ့ၢ်လၢပှၤကညီအအိၣ်, ပမ့ၢ်သန့ၤပသးလၢပှၤကညီန့ၣ် ပှၤကညီသ့ၣ်တဖၣ်န့ၣ် ကမၤစၢၤပှၤတကၠိၢ်ဖိလီၤ. အဒိ ပမ့ၢ်လိၣ်တၢ်မၤစၢၤလၢစ့, အဝဲကဟ့ၣ်လီၤလိၣ်ဆိပှၤစ့, တုၤလၢစ့ဝံၤလီၢ်ခံန့ၣ် ပကဘၣ်က့ၤဟ့ၣ်က့ၤအီၤလီၤ. အဝဲန့ၣ် ပှၤကညီသ့ၣ်တဖၣ်ကမၤစၢၤနၤ, ကမၤစၢၤနၤတကၠိၢ်ဖိန့ၣ် ဟ့ၣ်လီၤနၤစ့မ့ၢ်ဝံၤန့ၣ် ဝံၤလီၤ. မၤစၢၤနၤတသ့လၢၤဘၣ်ဆူမဲာ်ညါ, နနီၢ်ကစၢ်ဒၣ်န့ၣ် နကမၤဒံးလီၤ. အဝဲမၤစၢၤက့ၤနၤတသ့လၢၤဘၣ်. ဒီးနမၤ နလဲၤဟ့ၣ်လီၤလီၤဂ့ၤနကမၣ်အဒိ, နလီၤနကမၣ်ဝံၤဒီး နလီၤနကမၣ်တိၤ, ဘၣ်ဆၣ်သနာ်က့န့ၣ် နကဘၣ်က့ၤလီၤကဒါက့ၤအီၤဒံး. အဃိန့ၣ် နတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် တကတၢၢ်ကတာ်ဝဲနီတဘျီဘၣ်. ဘၣ်ဆၣ်သနာ်က့တဟါညါအံၤ ယအဲၣ်ဒိးတဲန့ၣ် ကစၢ်ယွၤ ထဲကစၢ်ယွၤတဂၤလီၤ. အဝဲဟ့ၣ်ကလီပှၤတၢ်ဘျုးတၢ်ဖှိၣ်, ကဟ့ၣ်ကလီပှၤတၢ်ဆိၣ်ဂ့ၤ, တၢ်ကီတၢ်ခဲတၢ်နးတၢ်ဖှီၣ်တၢ်ကိၢ်တၢ်ဂီၤလၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပာ်ထီၣ်လၢကစၢ်ယွၤအလိၤ, ဃ့လၢကစၢ်ယွၤကမၤစၢၤနၤ, သန့ၤနသးလၢကစၢ်ယွၤ, အဝဲတဂၤလီၤကဟ့ၣ်လီၤနၤတၢ်လၢတၢ်ပှဲၤ, တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်တမုာ်သးတမုာ် တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အဝဲကဝံစၢၤဝဲနၤ, ကထုးထီၣ်ကွံာ်န့ၢ်နၤ, ကဟ့ၣ်လီၤနၤထဲလၢတၢ်သူၣ်မံသးမုာ် တၢ်သူၣ်ခုသးခုလီၤ. ထဲတမံၤဃ့ၢ်လၢကစၢ်ယွၤအအိၣ် ဒီးသန့ၤသးလၢကစၢ်ယွၤ, ဃ့ၢ်လၢပှၤကညီအအိၣ်တဂ့ၤ. ဒ်လံာ်ဝံယံးရမံယၤအဆၢဒိၣ် 17 အဆၢဖိ 5 အံၤန့ၣ် စံးဝဲဒ်လဲၣ်နီၤ, အဝဲန့ၣ်ကစၢ်ယွၤကလုၢ်ကထါတဲဝဲလီၤ, တမ့ၢ်ယတဲဘၣ်နီၤ. ကစၢ်ယွၤအကလုၢ်ကထါတဲဝဲဖဲလၢဝံယံးရမံယၤအဆၢဒိၣ် 15 အဆၢဖိ, ဝံယံးရမံယၤအဆၢဒိၣ် 17 အဆၢဖိ 5 န့ၣ် စံးဝဲလီၤ. ယွၤစံးဒ်အံၤ, ပှၤလၢအသန့ၤအသးလၢပှၤကညီ, ဒီးပာ်ပှၤကညီလၢအစိကမီၤ, ဒီးအသးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲလီၤ. အဝဲန့ၣ်ကစၢ်ယွၤကလုၢ်ကထါတဲဝဲလီၤနီၤ, တမ့ၢ်ယတဲဘၣ်နီၤ. အဃိသတးန့ၣ် ဒ်ယတဲတ့ၢ်လီၤပှၤကညီန့ၣ် အန့ဆၢၣ်အိၣ်လၢ အဲၣ်ဒိးလဲၤဃ့တၢ်မၤစၢၤလၢပှၤကညီအိၣ် လဲၤပာ်ပှၤကညီလၢအစိကမီၤ သန့ၤအသးလၢပှၤကညီ ပှၤကညီမၤစၢၤအီၤသ့, ဘၣ်ဆၣ်သနာ်က့ အသးလၢဒိးကိးလီၤသးလၢ ယမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤနီၤ, ယနာ်ကစၢ်ယွၤလၢအမၤစၢၤယၤသ့, ယနာ်ကစၢ်ယွၤလၢအဝဲအိၣ်ဒီးယၤသ့, အဝဲနာ်ဝဲသပှၢ်ကတၢၢ်. ဘၣ်ဆၣ်သနာ်က့ ဖဲလၢအဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဆၢကတီၢ်, ဖဲလၢပဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်ဆၢကတီၢ်, ပသးဒီးလၢပတဲလၢပအဲၣ်ကစၢ်ယွၤ ပနာ်ကစၢ်ယွၤလၢအမၤစၢၤပှၤတဂၤသ့န့ၣ်နီၤ, လဲၤအိၣ်ဖဲလဲၣ်နီၤ. ပကသးပ့ၤနီၣ်ကွံာ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့ ဒီးပကသန့ၤဆိပသးလၢပှၤကညီ, ဒီးပကကွၢ်မဲာ်လၢပှၤကညီ, ဒီးပကဃ့တၢ်မၤစၢၤလၢပှၤကညီလီၤ. ဘၣ်ဆၣ်သနာ်က့နီၤ ကစၢ်ယွၤတဲဝဲဒၣ်မုၢ်ကၢလီၤ. ပှၤလၢအသန့ၤအသးလၢပှၤကညီ, ဒီးပာ်ပှၤကညီလၢအစိကမီၤ, ဒီးအသးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲလီၤ. ဒီပုၢ်ဝဲၢ်သ့ၣ်ဧၢ, နသန့ၤနသးလၢပှၤကညီ, နဃ့လၢပှၤကညီမၤစၢၤနၤ, နသးဘၣ်တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ဆိၣ်အၢလီၤ. နတန့ၢ်တၢ်ဆိၣ်ဂ့ၤနီတမံၤလၢကစၢ်ယွၤအအိၣ်ဘၣ်နီၤ. အဃိသတးန့ၣ် သးပ့ၤနီၣ်တဂ့ၤနီၤ, သးပ့ၤနီၣ်ဃ့ၢ်ဆိလၢကစၢ်ယွၤအအိၣ်တဂ့ၤနီၤ. အဃိသတးန့ၣ် တၢ်ဃ့ၢ်လၢယွၤအအိၣ်န့ၣ် ဂ့ၤန့ၢ်တၢ်သန့ၤသးလၢပှၤကညီတက့ၢ် ဒ်ထါစံးထီၣ်ပတြၢၤတဲဝဲလီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤသးလၢပဒိၣ်ဖးဒိၣ်တက့ၢ်လီၤ. အဃိသတးန့ၣ် ဒ်လံာ်ဝံယံးရမံယၤအဆၢဒိၣ် 17 အဆၢဖိ 7 ဟီန့ၣ် တဲဒၣ်ဒ်လဲၣ်နီၤ, ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. အဝဲက့ၤတဲဝဲလၢန့ၣ်လီၤ. အဃိသတးဒီးဖဲလၢနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကိၢ်တၢ်ဂီၤတၢ်နးတၢ်ဖှီၣ်အဆၢကတီၢ်န့ၣ် ဒီပုၢ်ဝဲၢ်သ့ၣ်ဧၢ, သန့ၤစ့ၢ်ကီးနသးလၢကစၢ်ယွၤဒီးနာ်ဂၢၢ်ဂၢၢ်ကျၢၤကျၢၤလၢနတၢ်နာ်အပူၤနီၤ, နတၢ်နာ်မ်အသုတကဒံကဒါတဂ့ၤနီၤ. ပကထံၣ်ဘၣ်လၢလံာ်စီဆှံကိးပူၤ ကစၢ်ယ့ၣ်ၡူးခရံာ်ဒီးအတၢ်မၢဖိလၢအမ့ၢ်ဝဲဒၣ်စီၤဘ့းတရူးနီၢ်ကစၢ်ဒၣ်ဝဲန့ၣ်နီၤ, ထံၣ်ကစၢ်ယ့ၣ်ၡူးခရံာ်ဟးလၢထံဖံးခိၣ်ဘျီန့ၣ်နီၤ, အသ့ၣ်ဝဲန့ၣ် ပျံၤတၢ်ဖုးတၢ်ဆိကမိၣ်ဝဲဒၣ်လၢတၢ်တဃၣ်နီၤ. ဘၣ်ဆၣ်သနာ်က့ စီၤဘ့းတရူးဟီန့ၣ် အဲၣ်ဒိးလဲၤလၢကစၢ်ယ့ၣ်ၡူးခရံာ်အအိၣ်လီၤနီၤ. ဒီးကစၢ်ယ့ၣ်ၡူးခရံာ်တဲနီၤ ဟဲလၢယအိၣ်မး, ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ် အဝဲအီၤဒုးပျံၤတၢ်, တၢ်နာ်အီၤဒုးတဂၢၢ်တကျၢၤဘၣ်. အဝဲန့ၣ်ပကထံၣ်ဘၣ်စ့ၢ်ကီးနီၤ, အဝဲမ့ၢ်ကစၢ်ယ့ၣ်ၡူးခရံာ်အိၣ်ဒီးကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်သနာ်က့ဒီး လဲၤခီပီၣ်လဲၣ်အဖီခိၣ်လဲၤလၢထံဖံးခိၣ်လီၤနီၤ. ဒီးတုၤမ့ၢ်လၢအဝဲထံၣ်ဘၣ်ဝဲဒၣ်နီၤ, လၢပီသ့ၣ်တဖၣ်ဟဲလၢအခိၣ်ဃၢၤဝးတရံးအီၤဘျီန့ၣ်နီၤ, အဝဲတၢ်နာ်သ့ၣ်တဖၣ်န့ၣ် ကဒံကဒါဝဲ, တၢ်ပျံၤတၢ်ဖုးသ့ၣ်တဖၣ်အိၣ်ထီၣ်ဝဲလၢအပူၤ လီၤဘျၢလၢထံလာ်လီၤ. အဃိသတးဒ်န့ၣ်အသိးလီၤ ပဝဲဒၣ်နၤယၤသ့ၣ်တဖၣ်န့ၣ် ယအဲၣ်ဒိးတဲန့ၣ် ယအဲၣ်ဒိးတဲပဝဲဒၣ်နၤယၤန့ၣ် ဒ်န့ၣ်အသိးလီၤ. ပတဲလၢပနာ်ကစၢ်ယွၤ ပအဲၣ်ကစၢ်ယွၤလီၤ. ဘၣ်ဆၣ်သနာ်က့ ပကသမံသမိးလိာ်ပသး ပတၢ်နာ်န့ၣ်မ့ၢ်အလီၤတံၢ်လံဧါ, ပတဲလၢပအဲၣ်ကစၢ်ယွၤန့ၣ် ဂၢၢ်ကျၢၤလံဧါ, လီၤတံၢ်လီၤဆဲးလံဧါ, ဒီးမ့ၢ်ပသန့ၤပသးလၢကစၢ်ယွၤန့ၣ် နီၢ်ကီၢ်ကီၢ်ဧါ, ဒီးပမ့ၢ်နာ်လၢကစၢ်ယွၤမၤစၢၤပှၤလီၤတံၢ်လီၤဆဲးန့ၣ်လီၤ. ဘၣ်မနုၤအဃိလၢ ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဆၢကတီၢ် တၢ်နးတၢ်ဖှီၣ်ဆၢကတီၢ် ပတသ့ၣ်နီၣ်ဆိကစၢ်ယွၤဘၣ်လဲၣ်. ပတပာ်ကစၢ်ယွၤလၢ number first မးလဲၣ်. ဘၣ်မနုၤအဃိ ပဃ့ၢ်ဆူပှၤကညီအိၣ်ဝံၤမး ပသ့ၣ်နီၣ်က့ၤကစၢ်ယွၤလၢခံလဲၣ်. အဝဲန့ၣ်ပကဘၣ်သမံသမိးလီၤစ့ၢ်ကီးပသးန့ၣ်လီၤ. ယနီၢ်ကစၢ်ဒၣ်ယဲတဘျီအခါလီၤ. ယအဲၣ်ဒိးအုၣ်ယသးတစဲးဖိဒ်အံၤလီၤ. ဖဲလၢယထီၣ်ကၠိအဆၢကတီၢ်န့ၣ်လီၤ, ယထီၣ်ဝဲဒၣ် vocational college အဆၢကတီၢ်န့ၣ် တၢ်လၢပထီၣ်ကၠိအဆၢကတီၢ်န့ၣ် ပှၤကၠိဖိန့ၣ် န့ၢ်ဘၣ်စ့စှၤမး, ပဒိၣ်ဟ့ၣ်စ့စှၤ ဘၣ်ဆၣ်သနာ်က့ နဘၣ်လိၣ်စ့လၢပဒိၣ်, ဘၣ်ဆၣ်သနာ်က့ဒီး ဖဲန့ၣ်ဆၢကတီၢ်နာ်က့ ယအိၣ်ဒီး ယဘၣ်ဟ့ၣ်တၢ်ခိတၢ်သွဲအါမး အဒိဒ်သိး phone ပှ့ၤမ့ၢ်ဂ့ၤနီၤ, phone line မ့ၢ်ဂ့ၤ, ဟံၣ် ဒ်သိးလၢ internet line မ့ၢ်ဂ့ၤ တၢ် line အါမး, ဘၣ်ဆၣ်သနာ်က့ ယစ့တအိၣ်ဘၣ် လၢယကလီၤဝဲဒၣ်တၢ်တဘျီန့ၣ်န့ၣ် ဟဲပၠးလၢဂ့ၢ်ဝီအိၣ်ဖီခိၣ်, ဘၣ်ဆၣ်သနာ်က့န့ၣ် ယသ့ၣ်နီၣ်ထီၣ်လၢကစၢ်ယွၤကလုၢ်ကထါတဲဝဲလီၤနီၤ, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤသးလၢပှၤကညီတက့ၢ်လီၤ. အဃိသတးန့ၣ် ယဃ့ဘါထုကဖၣ်လၢကစၢ်ယွၤလီၤ. ယဃ့ဘါထုကဖၣ်လၢကစၢ်ယွၤဒီး ယတဲကစၢ်ယွၤလိၤလိၤလီၤ. ယစ့တအိၣ်ဘၣ် လၢယကဟ့ၣ်တၢ်ခိအဂီၢ်, ယကဟ့ၣ်တၢ်ခိတၢ်သွဲအဂီၢ်, ဘၣ်ဆၣ်သနာ်က့ဒီး ပှၤကညီလၢအကအိၣ်ဘူးဒီးယၤလၢယကလဲၤဃ့လၢအိၣ်စ့စ့ၢ်ကီးန့ၣ် တအိၣ်ဘၣ်နီၤ. ယဃ့ကစၢ်ယွၤလိၤလိၤလီၤ. ယတဲလီၤနီၤ, ကတဲာ်ကတီၤအိးထီၣ်န့ၢ်ယၤတၢ်ထူၣ်ဖျိးကျဲတခါခါဒ်သိးဒီး ယကလီၤဘၣ်ဝဲဒၣ်ယ bill တခါအံၤန့ၣ်လီၤ. ဒီးဖဲန့ၣ်န့ၣ် ကစၢ်ယွၤစံးဆၢယတၢ်ထုကဖၣ်လီၤ. စံးဆၢယတၢ်ထုကဖၣ်န့ၣ် စ့တခါအံၤဟဲနုာ်ဖဲလဲၣ်နီၤ, စ့တခါအံၤဒီး မ့ၢ်မတၤတဂၤဆှၢန့ၢ်ယၤလဲၣ်န့ၣ် ယတသ့ၣ်ညါဘၣ်. ညီနုၢ်တၢ်လၢပဝဲဒၣ်ပ bank န့ၣ် ပှၤမ့ၢ်ဆှၢန့ၢ်နၤစ့မ့ၢ်ဂ့ၤ, နစ့န့ၣ် ဟဲနုာ်ဖဲလဲၣ်ဖဲလဲၣ်န့ၣ် နထံၣ်လီၤ. နသ့ၣ်ညါမ့ၢ်မတၤတဂၤဆှၢန့ၢ်နၤ မတၤတဂၤဆှၢန့ၢ်နၤ. ဘၣ်ဆၣ်သနာ်က့ တၢ်တဘျီန့ၣ်န့ၣ် ကစၢ်ယွၤမၤတၢ်သ့သ့ဘၣ်ဘၣ်, ယတထံၣ်လၢမတၤတဂၤဆှၢန့ၢ်ယၤဒီးအဟဲဖဲလဲၣ်ဖဲလဲၣ်န့ၣ် ယတသ့ၣ်ညါဘၣ်နီၤ. ယသ့ၣ်ညါဒၣ်ထဲတမံၤလၢ ယဃ့လၢကစၢ်ယွၤ ဒီးကစၢ်ယွၤစံးဆၢယတၢ်ထုကဖၣ်န့ၣ် အဝဲမ့ၢ်တၢ်အုၣ်သးနီၢ်ကီၢ်လီၤဒီပုၢ်ဝဲၢ်, တမ့ၢ်လၢယဟဲတဲကြီသမၢတၢ်ဘၣ်. ယအုၣ်ယသးနီၢ်ကီၢ်လၢကစၢ်ယွၤတၢ်ဆိၣ်ဂ့ၤဒီးကစၢ်ယွၤမၤတၢ်နီၢ်ကီၢ်လီၤ. အဃိသတးဒီးန့ၣ် တဟါညါန့ၣ် ယအဲၣ်ဒိးဟ့ၣ်ဂံၢ်ဘါသုဒ်လီၤ. အဃိသတးဒီး နတၢ်ကီတၢ်ခဲ နတၢ်ကိၢ်တၢ်ဂီၤ နတၢ်ဘၣ်ယိၣ်ဘၣ်ဘှီ တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်လီၤဘှံးသးလီၤတီၤ တၢ်သူၣ်မံသးတမုာ် တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် သ့ၣ်နီၣ်ထီၣ်ထဲလၢလံာ်မးသဲအဆၢဒိၣ် 11 အဆၢဖိ 26 စံးဝဲ ပှၤလၢတၢ်ဘှံးအသးဒီးဝံတၢ်ယူးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ် ဒီးယကဒုးအိၣ်ဘှံးက့ၤသုလီၤ. ထဲကစၢ်ယွၤတဂၤ ထဲကစၢ်ယ့ၣ်ၡူးခရံာ်တဂၤလီၤ. မ့ၢ်ပှၤလၢအဟ့ၣ်ဒုးအိၣ်ဘှံးနသးသ့, မ့ၢ်ပှၤတဂၤလၢအမၤမုာ်ထီၣ်နသးသ့, ဒီးမ့ၢ်ပှၤတဂၤလၢအဝဲမၤစၢၤနၤသ့, ဒီးမ့ၢ်ပှၤတဂၤလၢအကအိၣ်ဒီးနၤလီၤစိၤလီၤထီ, ဒီးမ့ၢ်ပှၤတဂၤလၢအတလဲၤသဒၣ်နၤဘၣ်, ဒီးကဟ့ၣ်လီၤနၤထဲလၢတၢ်သူၣ်မံသးမုာ်တၢ်ဂံၢ်တၢ်ဘါလၢလၢပှဲၤပှဲၤလၢနသးတမုာ်အဆၢကတီၢ် နသးဘၣ်ဖှီၣ်အဆၢကတီၢ်န့ၣ် နမ့ၢ်ရ့ဒီးအီၤ, နမ့ၢ်သန့ၤသးလၢအီၤ, နမ့ၢ်နာ်အီၤလီၤတံၢ်လီၤဆဲး, နမ့ၢ်ပာ်ဒိၣ်အီၤလၢနတၢ်အိၣ်မူပူၤန့ၣ် ဒီပုၢ်ဝဲၢ်အဝဲန့ၣ်လီၤ. မ့ၢ်တၢ်လၢတၢ်ပှဲၤလၢနဂီၢ်လီၤ. တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်အုးသးအုး တၢ်သူၣ်တမံသးတမုာ် တၢ်ကီတၢ်ခဲ တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် တအိၣ်နီတမံၤလၢၤဘၣ်. နမ့ၢ်ပာ်လၢကစၢ်ယွၤအလိၤ, နမ့ၢ်သန့ၤနသးလၢအီၤန့ၣ် အဝဲတဂၤကမ့ၢ်ပှၤလၢအမၤစၢၤနၤလၢလၢပှဲၤပှဲၤန့ၣ်လီၤ. အဃိသတးဒီးတဟါညါန့ၣ် ကစၢ်ယွၤအကလုၢ်ကထါလၢ ဟ့ၣ်ဂံၢ်ဘါလိာ်သးန့ၣ် ဖုၣ်ကိာ်ဖိလီၤ. အဃိသတးန့ၣ် ဒ်လံာ်မးသဲအဆၢဒိၣ် 11 အဆၢဖိ 26 စံးဝဲအသိးန့ၣ်လီၤ. အဃိသတးဒီး အဝဲန့ၣ်လီၤ ဒီပုၢ်ဝဲၢ်, ဒီးစံးဘျုးက့ၤသုကိးဂၤဒဲး လၢသုဒိကနၣ်ဝဲဒၣ်ယတၢ်ကစီၣ်တဟါညါန့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲး ဒီးကမၤလၢပှဲၤသုတၢ်လိၣ်သ့ၣ်တဖၣ် ဒီးသုတၢ်မိၣ်န့ၢ်သးလီသ့ၣ်တဖၣ်လၢမုၢ်တဟါန့ၣ်လီၤ. ဒီးခဲခဲန့ၣ် ယအဲၣ်ဒိးသးဝံၣ်ဆီၣ်ထွဲန့ၢ်က့ၤသုလၢယတၢ်သးဝံၣ်ဖိတယုၢ် လၢယကွဲးထုးထီၣ်အီၤ လၢအမ့ၢ်ဝဲဒၣ်တၢ်သးဝံၣ်ဖိလၢ အဘၣ်ထွဲဘၣ်ဃးဝဲဒၣ်ဒီး ပှၤလၢအသူၣ်လီၤဘှံးသးလီၤဘှါသ့ၣ်တဖၣ်နီၤ, ပှၤလၢတၢ်မုၢ်လၢ်ဟးဂီၤသ့ၣ်တဖၣ်, ဒ်လံာ်မးသဲအဆၢဒိၣ် 11 အဆၢဖိ 26 စံးဝဲအသိးန့ၣ်လီၤ. ယကွဲးအီၤဒီးယကသးဝံၣ်ဟ့ၣ်ဂံၢ်ဘါက့ၤသုလၢ အမ့ၢ်ဝဲဒၣ်အဝဲန့ၣ် လၢတၢ်သးဝံၣ်ဖိတယုၢ်န့ၣ်လီၤ. အိၣ်ခိးဒိကနၣ်ဘၣ်အီၤတက့ၢ်နီၤ. တုၤဘၣ်တၢ်ဟးဂီၤနဲဒၣ် တဝံၤနီၣ်ဖဲလၢ နဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်တၢ်ကွၢ်ဆၢၣ်မဲာ်တဖၣ်, တုၤဘၣ်တၢ်ဟးဂီၤနဲဒၣ် တဝံၤနီၣ်ဖဲလၢ နဘၣ်သဂၢၢ်နဲဒၣ်ဒီးဟီၣ်ခိၣ်တၢ်ကီတၢ်ခဲသ့ၣ်တဖၣ်, တၢ်န့ၣ် ဒဲးန့ၣ် ကဘၣ်လဲၤခီဖျိဝဲဒၣ် တမ့ၢ်ဘၣ်ထဲလၢနၤဒီးယၤ မ့ၢ်နသးလီဝံၤလီၤဘှါ လၢနတၢ်အိၣ်မူပူၤ ဖဲနဘၣ်လဲၤခီဖျိဒီးတၢ်ကီတၢ်ခဲသ့ၣ်တဖၣ် မ့ၢ်နဂံၢ်ဘါလီၤစှၤဒီး ဂံၢ်ဘါတအိၣ်လၢၤဘၣ်လၢ နကသုတၢ်နးတၢ်ဖှီၣ်သ့ၣ်တဖၣ်န့ၣ်ဧါ. သ့ၣ်နီၣ်က့ၤစီၤယိၤဘး လၢတၢ်တူၢ်ဘၣ်တဖၣ် ကဒုးဆူၣ်ထီၣ်က့ၤနသးအဂံၢ်ဘါ ကစၢ်ယ့ၣ်ၡူးစံးဝဲဒၣ်န့ၣ်, ပှၤလၢတၢ်ဘူၣ်အသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဂၤ, ဟဲဆူယိၤတကယၤကဒုးအိၣ်ဘှံးက့ၤသုသးလၢလီၤဘှံး, ဖဲနသးဘၣ်ဖှီၣ်အခါ, ဖဲနသးဟးဂီၤအခါ, ဖဲနသးတမုာ်အခါ, ဘၣ်ဆူၣ်ထီၣ်က့ၤနသးဒီးဃံးဆူယွၤအအိၣ်, ထဲကစၢ်ယွၤတဂၤလီၤ, မ့ၢ်ပှၤလၢမၤစၢၤပှၤသ့, သန့ၤပသးလၢအီၤ, ကစၢ်ယွၤကမ့ၢ်ပှၤတဂၤလၢ ဝံစၢၤပတၢ်ဝံဃၢၤတဖၣ်. ကစၢ်ယ့ၣ်ၡူးစံးဝဲဒၣ်ဒ်အံၤ, ပှၤလၢတၢ်ဘူၣ်အသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဂၤ, ဟဲဆူယိၤတကယၤကဒုးအိၣ်ဘှံးက့ၤသုသးလၢလီၤဘှံး, ဖဲနသးဘၣ်ဖှီၣ်အခါ, ဖဲနသးဟးဂီၤအခါ, ဖဲနသးတမုာ်အခါ, ဘၣ်ဆူၣ်ထီၣ်က့ၤနသးဒီးဃံးဆူယွၤအအိၣ်, ထဲကစၢ်ယွၤတဂၤလီၤ, မ့ၢ်ပှၤလၢမၤစၢၤပှၤသ့, သန့ၤပသးလၢအီၤ, ကစၢ်ယွၤကမ့ၢ်ပှၤတဂၤလၢ ဝံစၢၤပတၢ်ဝံဃၢၤတဖၣ်. ထဲကစၢ်ယွၤတ